ကဲ, ဂီၤနံၤဟါ နၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ်တံၤဖိသကိးဖိကဒီးလၢတၢ်ကစီၣ်ဖိ တီကဒီးတယုၢ်န့ၣ်လီၤနီၤ. တၢ်ကစီၣ်ဖိလၢအမ့ၢ်ဝဲ ကညီတၢ်ကရၢကရိအမဲရကၤ လဲၤပာ်ဖျါထီၣ် ကီၢ်ပယီၤဂ့ၢ်ဝီလၢဟံၣ်ဝါအဂ့ၢ်အတၢ်ကစီၣ်ဖိန့ၣ်လီၤနီၤ. လါယူၤလံ 23 သီ နွံလါ 2026 နီၤ. တၢ်သ့ၣ်ညါဘၣ်လၢနီၤ တၢ်ကမၤစှၤလီၤက့ၤ တၢ်ဆူၣ်ဆူၣ်ခီၣ်တကးလၢ ကီၢ်ပယီၤပူၤဒီး ကဒိးန့ၢ်ဘၣ် ဟီၣ်ခိၣ်ဖိခွဲးယာ် တၢ်တုၤသိးထဲသိးဃုာ်ဒီး ထံဂုၤကီၢ်ဂၤ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤအဂီၢ် ကညီတၢ်ကရၢကရိအမဲရကၤ လဲၤထံၣ်လိာ်အိၣ်ဖှိၣ်တဲသကိးဝဲဒီး ကီၢ်ပဒိၣ်ပှၤဘၣ်မူဘၣ်ဒါတဖၣ်လၢ USA US ဟံၣ်ဝါဖဲအပူၤကွံာ်လါယူၤလံ 20 သီအနံၤအဂ့ၢ် သ့ၣ်ညါဘၣ်ဒ် ကညီတၢ်ကရၢကရိအမဲရကၤ ပှၤဘၣ်မူဘၣ်ဒါစံးဝဲဒၣ်အသိးန့ၣ်လီၤနီၤ. ဘၣ်ဃးတၢ်လဲၤထံၣ်လိာ်တဲသကိးတၢ်ဘျီဝဲအံၤ တၢ်ဂ့ၢ်တၢ်ကျိၤဒီးအတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် ကညီတၢ်ကရၢကရိအမဲရကၤ KOA ပှၤနဲၣ်တၢ်စီၤအဲၣ်န့ၢ်သီစံးဝဲဒၣ်ဒ်အံၤန့ၣ်လီၤ. အဝဲစံးဝဲလၢ ပတၢ်လဲၤထံၣ်လိာ်သးဘျီဝဲအံၤ လၢပတၢ်ကရၢကရိတကပၤ တၢ်ပညိၣ်တၢတထံၣ်မ့ၢ်ဝဲ ပကမၤလိသ့အါထီၣ်သးစၢ်လၢကကဲခိၣ်ကဲနၢ်ဆူညါတဖၣ်ဒ်သိး ကသ့တဲတၢ်လၢခိၣ်နၢ်တဖၣ်အမဲာ်ညါဒီး ခံထံၣ်တထံၣ်န့ၣ်မ့ၢ်ဝဲ ဒ်ကီၢ်အမဲရကၤ ထုးထီၣ်ဝဲတၢ်ဘျၢခံထံၣ်လၢ အမ့ၢ်ဝဲနီၤ The Brave Burma Act တၢ်ကမၤစှၤလီၤက့ၤ သုးကရူၢ်တၢ်ဆူၣ်ဆူၣ်ခီၣ်တကးလၢကီၢ်ပယီၤပူၤဒီး Dismantle Foreign Scam Syndicate Act တၢ်ကထီဒါဘၣ်ဃးတၢ်လံၣ်တၢ်လီလၢ အီၤလဲပူၤသ့ၣ်တဖၣ်န့ၣ်လီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ်နီၤ တၢ်အိၣ်ဖှိၣ်ဘျီဝဲအံၤ ဘၣ်တၢ်တီခိၣ်ရိၣ်မဲအီၤလၢ တၢ်ကရၢကရိသၢဖုလၢအမ့ၢ်ဝဲ California Karen Youth Connection, USA Campaign for Burma ဒီး Karen Organization of America န့ၣ်လီၤ. လၢန့ၣ်အမဲာ်ညါ ဝံၣ်ခီၣ်ထံးပှၤတဝၢ တၢ်ကရၢကရိအဂၤ 19 ဖုစ့ၢ်ကီး ဆှၢထီၣ်ဝဲ သူၣ်ဘီၣ်သးစၢ်ခၢၣ်စးတဖၣ်ဖဲတၢ်အိၣ်ဖှိၣ်ဘျီဝဲအံၤ အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်အိၣ်ဖှိၣ်ဘျီဝဲအံၤန့ၣ် အမဲရကၤကီၢ် ကီၢ်စဲၣ်ခွံဘ့ၣ်အပူၤ ကညီသးစၢ်ခၢၣ်စး 34 ဂၤ ပၣ်ဃုာ်ပၣ်ဂီၢ်ဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ဒီးမ့မ့ၢ်လၢကီၢ်အမဲရကၤတကပၤ ဝဲၤဒၢး 15 ဖျၢၣ် ပှၤဘၣ်မူဘၣ်ဒါ ဒီး ကီၢ်ပဒိၣ်ခၢၣ်စးပှၤဘၣ်မူဘၣ်ဒါတဖၣ် ဟဲထီၣ်ဝဲဒၣ်န့ၣ်လီၤ. လၢတၢ်ဃိသတးန့ၣ်ဒီး ဒ်န့ၣ်အသိးနီၤ တချုးလၢတၢ်လဲၤထံၣ်လိာ်သးဒီး ကီၢ်ပဒိၣ်ဒံးဘၣ်အဆၢကတီၢ်န့ၣ် အဝဲသ့ၣ်အိၣ်ဒီးတၢ်ကတဲာ်ကတီၤ သူၣ်ဘီၣ်သးစၢ်တၢ်မၤလိဘၣ်ဃး တၢ်ကတိၤန့ၢ်ခဲတၢ် စးထီၣ်လၢ လါမၤရှးလံၤလံၤအဂ့ၢ် တၢ်ထံၣ်လိာ်အိၣ်ဖှိၣ်ဒီးကီၢ်ပဒိၣ်ပှၤဘၣ်မူဘၣ်ဒါဒ်အံၤန့ၣ် မ့ၢ်ဝဲဒၣ်တၢ်ခံဘျီတဘျီအဂ့ၢ် သ့ၣ်ညါဘၣ်လၢပှၤတီခိၣ်ရိၣ်မဲတၢ်အအိၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိတယုၢ်ဒု မ့ၢ်ဒၣ်ထဲန့ၣ်လီၤ. တၢ်ဘျုး ဒီပုၢ်ဝဲၢ်တံၤဖိသကိးဖိပှၤဒိကနၣ်တၢ်ဖိကိးဂၤဒဲး, တၢ်ဘျုး မ်သုကအိၣ်ဆူၣ်အိၣ်ချ့ကိးဂၤဒဲး.